ငါသိပြီ, ငါသိပြီ, ဒီနေရာ ငါသိပြီ. ဖီလီၤနီၢ်ကဘိဖိဘိခံဘိမနီၤ, လၢပဖီတၢ်ဂီၢ်မနီၤ. ကဲ, အိၣ်မုာ်ဆိးပၢၤ, ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ. ကဲတနံၤညါဒုဒီး ပကဒိတၢ်ဂီၤမူတယုၢ်မနီၤ. အဃိန့ၣ် တဲဝဲ မံၤတဖျၢၣ်ဟဲဟးလၢယသဝီ ဘျီဒုဒီး ယလဲၤခးန့ၢ်ထီမံၤတဒုမနီၤ. လဲၤခးန့ၢ်ထီမံၤတဒုအဃိန့ၣ်ဒီး တၢ်ဆိကမိၣ်ဝဲအံၤလီၤမနီၤ. လၢဟဲတုၤဒီးမုၢ်ဟါလီၤဒီး ယလဲၤလ့ကွၢ်တၢ်လၢ သံၣ်ပူၤတစဲးတမှဲၤဒီး တိၢ်ညီဒီးထီမံၤဒုဒီး ယခးဒီးဘၣ်လိာ်ညီဝဲနီၤ. ဘၣ်ဘျီဝဲလီၤရံၤဒီးသံလိာ်ဃီဒီးဘျီနီၤ. OK, အဃိန့ၣ်ဒု တနံၤညါဒု ပကလဲၤမၤအီၣ်အံၤထီမံၤမနီၤ. မၤထီမံၤဒီး ပတိၢ်ဒီး ပကတဲလဲၣ် ပ bodyguard, bodyguard ဖးကူးဖးမဲာ်မနီၤ. အအံၤဒု ဖးမဲာ် တၢ်မၤက့ဟီလဲၣ် လၢတၢ်မၤက့ တၢ်မၤက့ အဃိန့ၣ်ဒု တိၢ်လိာ်သးလံနီၤ. လၢအီၤဒုဒီး တိၢ်ဒီး ပလ့တဂၤဒံး ပကဲနထံဘိဘျီဘျီ ဟါ, နထိၣ်ဘှံးဧါ, ခးကျိခးဘိ ကဲ OK, အဃိန့ၣ်ဒီး တိၢ်ဒီးမံၤဖျၢၣ် ထဲဒုမံၤဖျၢၣ်ဟဲဟးတုၤလၢခဲခိၣ်ခါသဝီမး အဃိန့ၣ်ဒု ကဲ တဂီၤညါအံၤ နတဲခဲခိၣ်ခါကလဲၤယဲန့ၣ် တၢ်လီၢ်ဖဲ ခဲခိၣ်ခါကလဲၤ သ့ၣ်ညါဘၣ်တၢ်လီၢ်ဘၣ် အိၣ်လၢကစၢၢ်ကလိ လၢ နတဟဲဒံးခါဒီး နဟဲတုၤဘျီ တၢ်လီၤဆီဘၣ်နၤ တစဲးဖိမး လၢခဲခိၣ်ခါအိၣ်တၢ်ဆိးတၢ်လီၢ် နတဟဲဒံးခါန့ၣ် နကွၢ်လၢတၢ်ဂီၤမူပူၤ နဆိကမိၣ်အကအိၣ်ဒ်လဲၣ် ဘျီနဟဲတုၤဘျီဒီး အအိၣ်ဝဲအပိစၢ်ဒ်လဲၣ်. လၢတဟဲဒံးဘၣ် ကွၢ်လၢတၢ်ဂီၤမူပူၤဒီး ယဆိကမိၣ်ကစၢၢ်ကျါလီၤမး, ကစၢၢ်ကျါန့ၣ် ယဆိကမိၣ်သဝီန့ၣ် တအိၣ်ကဲကဲဘၣ်မး, သဝီန့ၣ် ကသးပသဝီဒီး အအိၣ်စဲးလီၤသးယါန့ၣ်မးဒီး မၤသး အဝဲဒၣ် တၢ်ဖိတၢ်လံၤစဲးဖိခါအိၣ်အါကဲမး လၢတၢ်က့ၤလီၤပထံၣ်ဘၣ်လၢသးဘူးတစဲးဒၣ်, မ့ၢ်ဖဲအံၤဒီး ခဲခိၣ်အိၣ်ဒီး တၢ်တပှီၤ ဟံၣ်ဝဲလၢနကဝီၤ ဘၣ်လဲၤလၢနကဝီၤ, ဝဲဒီး ပှၤအိၣ်နသ့ၣ် ပှၤအိၣ်တဂၤလၢ ဒီးဝဲဒၣ်ဟးကျီလီၤသးဟံၣ်ဘၣ်မး, မ့ၢ်လၢတၢ်ဃုအီၣ်ဃုအီလၢပှၢ်ပူၤတပၤဒီး ကသးလၢပအိၣ်လီၤ, အဝဲဟီၣ်ခိၣ်ဒီး ဟီၣ်ခိၣ်မ့ၢ်ပှၤကွၢ်တစဲးတမှဲၤညါမးနီၤ, နပတလဲၤဘၣ်တနံၤညါဒီး ပကမၤဆိဘၣ်ဘူးလီၤမးနီၤ. ပကလဲၤကွၢ် ပကလဲၤအီၣ်လီၤထီမံၤလီၤမးနီၤ. ပကလဲၤအီၣ်ထီမံၤဒု ဝဲခးထီမံၤဒုန့ၣ် မဟါလဲၤတပ့ၢ်လၢၤယဲဒၣ်, ဝဲလဲၤလၢသဲးဒု, လဲၤဝဲက့ၤ ဝံအီၣ်ခိၣ်သး ကါလီၤဝဲဒူၣ်န့ၣ်ဝဲဘၣ် ကါလီၤပလိၣ်ဃ့ ညါဒီး အဝဲဟးဟ့ၣ်ဒီးဘၣ်တဝီပူၤတဂၤ 1 ကံလိ 2 ကံလိ တဂၤ 1 ကံလိ 2 ကံလိ, လဲၤပှၤသူၣ်က့သးပှၢ်, တဲနီၣ်ခိၣ်ဖျၢၣ်, မုၢ်နၤမၤန့ၢ်ခိၣ်ဖျၢၣ်. ကဲ OK, အဃိန့ၣ်ဒီး ဒ်လဲၣ်ဒ်လဲၣ်ဂ့ၤဒီး ပိာ်လိာ်သးခံ ပထံၣ်လိာ်သးနီၤ, တၢ်ဂီၤမူတယုၢ်ညါဒီး ပကလဲၤဒိလၢထံကျိမးနီၤ, ပကလဲၤဒိလၢထံကျိဘျီဒီး ပကလဲၤအီၣ်အီနီၤ, အဃိန့ၣ်ဒီး ဖိအိၣ်ဒိၣ်ကၢ်လံၤဒီး ပုၢ်ဖိဝဲၢ်ဖိဒီး တမုၢ်တခွါ ပုၢ်ဒံကၢ်လံၤမးနီၤ, ကဲအဃိန့ၣ်ဒီး လဲၤပိာ်လိာ်သးခံ ကွၢ်ကွၢ်တၢ်အိၣ်သးတဘျီနီၤ. ကဲ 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 ကဲ, ပိာ်လိာ်သးခံလံနီၤ, ဟဲဒုး ဟဲလံ, ဟးဒီးလၢဟံၣ်ဃီဝၣ်လၢပှၤလၢ်လံမး, အဝဲဒုး ကဘၣ်ကဲထီၣ်တၢ်အဲၣ်ဝဲ, ကဲ, အနံၣ် 10 အလါ 100 မး ဟဲတုၤဝဲဒီးလၢတၢ်လီၢ်တၢ်ကျဲလၢ ပဟဲအီၣ်တ့ၢ်တၢ်အလီၢ်မးနီၤ, ခဲဒုးပှၤ တိၢ်လိာ်သးဒီး ဒီပုၢ်ဒီဝဲၢ်သူၣ်ခုသးခု, ဝံတပှၢ်, တုၤလံ, တုၤလံ, ပိာ်လိာ်သးခံလံ. အဖိသၣ်ကျါဒုး ခီၣ်ထံးအဒံၣ်ဃံဘၣ်ဘၣ်ကၠီၣ်တဂၤဂၤလံဒီး, မ့ၢ်ဝဲဒ်သိးဝဲပှၤတမိၣ်ပှၤလီၤဒုးန့ၣ်လၢၤဘၣ်, ဝဲပှၤရၢဒုးမၤသး ဟဲဃီၤလံဒီဖီၣ်အံၤ, အဝဲဒုးမုာ်မုာ်ခုၣ်ခုၣ်, ဂၢၢ်တပၤလီၤတၢ်အိၣ်မူအံၤ, ကဲ ပကယါဖဲလီၤ, တုၤလံ တုၤလံ, ပှၤညီလၢကွၢ်ညီနုၢ်ခဲခိၣ်ခါတၢ်ဂီၤမူအီၤဒုး တၢ်လီၢ်ကျါအံၤဒုး ယဆိကမိၣ်သးဒုး ပတလိၣ်တဲအါထီၣ်လၢၤဘၣ်နီၤ, ပမ့ၢ်တဲအါထီၣ်နာ်က့ တမ့ၢ်လၢ အယဲပကတဲလဲၣ်, ပှၤလၢသ့ၣ်ညါကျါဒုးသ့ၣ်ညါလီၤမးနီၤ, လၢဝံဒီးကု ယၤဘၣ်လီၤ, ယၤဘၣ်လီၤ, အဝဲဒုး ကညီဖိသီထူလံနီၤ, ထူလံထူလံ, အဝဲန့ၣ်လဲၤလၢပတီၢ်လီၤ, တပတီၢ်တပတီၢ် မ်ဒဲးဘဲန့ၣ်တဘ့ၣ်ဒုး အါယၤဝဲသ့ၣ်, ထူ ဝံထူ ထံဆး ကဆီဒီလံ. တၢ်ဒုးယခီဘၣ်တိၢ်ဘျီဝဲဖုးသံလိာ်, ယံာ်နီၢ်, ယံာ်နီၢ်ဘျီဝဲ, အဖုးသံလိာ်သုဘၣ်န့ၣ်. လဲၤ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 , မၤလီၤဂာ်ခါခါလံ. ပသးတၢ်ပြံယဲနီၤ, ဘၣ်လဲၣ်ပ့ၤန့ၣ်ဘဲ, နဲနသူၣ်အီၤပသးတၢ်ဖးဂ့ၤနီၤနဂၤ, ပှၤသူၣ်အဖိ, နသူၣ်တနံၣ်တနံၣ်နတၢ်ဟးထီၣ်ဝဲဆံးလဲၣ်, တနံၣ်အဟးထီၣ်လၢအပီၢ်မး, ပသူဝဲပသူညီနုၢ်လၢအပီၢ်ဃီန့ၣ်, ကယၤ, နဆါတပီၢ်ဟီဆံးဧါ, တပီၢ်ဒီး, ပကသူၣ်ယဲဒီးဆါပှ့ၤဘၣ်ယဲနီၤ, မ့ၢ်ဆါတပီၢ်, က့ပယီၤယဲၢ်ဘၣ်ဒီးပမၤလွံၢ်မး, သူၣ်ထီၣ်ကနၤနီၤတကိးလံ, အဝဲအံၤအကစၢ်သူၣ်အီၤဝဲဟဲကၠီၤဒုးအီၣ်ဝဲလီၤမး, ဟဲကၠီၤဒုးအီၣ်ဝဲ ဟဲကၠီၤဂၤခါခါနီၤ, ထံဆး, မၤပအီၣ်နီၤ, တနံၤဂီၢ်တနံၤဂီၢ်ပလဲၤဖျိနီၤ, အဃိန့ၣ်မး မ့မ့ၢ်လၢ ကညီဖိသီဒီးအဝဲဒီး မ့ၢ်ဘၣ်ဃးလၢထိၣ်ကျိးတကပၤဒီး ဃီကျိး, အဃီကျိးမး, အအံၤနဃီတၢ်ဟဲနဃီပာ်ပှ့ၤနံၣ်လဲၣ်, ဃီပာ်အိၣ်ခံနံၣ်သၢနံၣ်လဲၣ်, ခံနံၣ်သၢနံၣ်လဲၣ်, ပှၤတအီၣ်လၢၤနီတဂၤဘၣ်, တ့ၢ်လၢမ့ၣ်အူခိၣ်ဝဲထီၣ်သူတလၢ, အနထုးအီၤလီၤလၢအရ့ဒိၣ်ဘျီဘျီလီၤန့ၣ်, ရ့ဒိၣ်ဘျီဘျီလီၤ, ပှၤကညီလၢ မ့ၢ်ဒ်သိးယၤကျါမး မ့ၢ်ကျိးတကျါကျါန့ၣ် ဘၣ်အီၣ်မ့ၢ်ကျိး, မ့ၢ်အီၣ်မ့ၢ်ကျိးန့ၣ် အဝဲကျိးဒိၣ်ကဲဝဲ ဒ်သိးခဲခိၣ်ခါယါမ့ၢ်နီၤ တကျိးတချံဘျီဒီး အဝဲဘၣ်အီၣ်မ့ၢ်လၢကျိးမးနီၤ, ခဲခိၣ်နာ်က့ကျိးနာ်က့ကျိးဝဲန့ၣ် အဖၢစဲးတပှဲၤဒံးဘၣ်, တၢ်မ့ၢ်အအီၣ်လိလၢကျိးမး, ဘၣ်မၤကျိးဒိၣ်ကဲဝဲ, အကျိးလၢဖးကျိးညါ, ဘၣ်မၤလၢကျိးမ့ၢ်ဂ့ၤယဲမ့ၢ်ဧါ, မ့ၢ်ကျိးဂ့ၤယဲ, ဘီရဲၣ်လၢမ့ၢ်အံၤ, နကွၢ်ထံကီၢ်မ့မ့ၢ်တပၣ်န့ၣ် နကွၢ်လီၤအီၣ်လိာ်ဒီး ဘီကမ့ၢ်ယၤ ငါသံဝံၤ ငါသံဝံၤ, နံၤယၤငါသံဝံၤ, အဝဲဂၤ, အိၣ်ဘၣ်သးဟ့ၣ်ဘၣ်သး, တ့ၢ်စးဝဲ, စးဝဲ, အကလိဘၣ်ဖျဲၣ်မ့ၢ်, ကလိဘၣ်ဖျဲၣ်မ့ၢ်, ဟိုစ့ဒိၣ်ကသူၣ်သူၣ်ဟး မပြောဘူးကွၢ်နီၤ, ပြောလို့ဆိုမရဘူးနော်, ရဆိုမပြောဘူး, မကြောက်ဘူး, မကြောက်ဘူး, အကလိစး, အကလိဘၣ်ဖျဲၣ်မ့ၢ်, အခုပဲသိတာလား, အခုပဲသိတယ်လေ, ဟိုအရင်တုန်းကမလာဆိုရင်မရဘူးလား, မသိဘူးလား, ဒ်တီဝဲဂၤ, အိၣ်ကပိာ်ပူၤမးမန့ၢ်ဘူး, free free ပဲ, free free ပဲ, passport မလိုဘူး, passport မလိုဘူး, visa မလိုဘူး, visa မလိုဘူး, ပိုက်ဆံလည်းမလိုဘူး, ပိုက်ဆံလည်းမလိုဘူး, ဟိုသွားဒီသွားလည်းရတယ်, ဟိုသွားဒီသွားရတယ်, ဟိုဒါကဆိုရင်, တီဝဲယဆိုရင်, check carefully, check carefully, ဟိုဘာရှိတယ်လဲ ဟိုအထဲမှာ, တဒ့သံဘံ, သံဘံ, တဒ့နေရာပဲလေ, တဒ့နေရာပဲ, အကလိပဲသိတယ်, ပှၤမ့ၢ်ဗမာစကားပြောတာ ငါတော်တော်ကြိုက်တယ်လေကွာ, တကယ်ပဲ စဲတယ်နော်, စဲတယ်, ကောင်းပါကောင်းပဲ, ပရိသတ်တွေဘာတွေကြည့်ရအောင်, ကောင်းတယ်ကွာ, ပရိသတ်များတယ်လေ, ဟိုဗမာ, ဟို comment ကို ပြန်ကြည့်လိုက်လေ, ရှိတယ်ကွာ, တလုံးနှစ်လုံးနဲ့ comment တယ်လေနော်, တလုံးနှစ်လုံးမကဘူးနော်, သူငယ်ချင်းတို့ဘာတို့ ဟို တခြားနိုင်ငံမှာသွားနေတာတော့ လာလည်ဦးတဲ့ပြောတယ်လေ, တခြားနိုင်ငံလာလည်ဦး, လာလည်ဦးလေ, ဟိုခေါ်ထည့်လို့ရတယ်ပေါ့, ဆက်သွယ်လေ, ဖုန်းနံပါတ်ပေးဦးလေ, ဖုန်းနံပါတ်ပေးလေ, ဟိုချင်းတွေဘာကောင်းလဲ, မင်းတို့ကဘာလုပ်လဲနော်, ဘာလုပ်ရှိလဲ, မင်းတို့ကဘာ ဘာစော်ကွံစော်ကွၢ်လဲ, နေရာဘာအခြေအနေလဲ, လာလည်ကြည့်လို့ရတယ်လေ, ဟုတ်လား, ဒီကွာ, နားရွက်, နားရွက်တော့ သုတ်စားတယ်လား, နားရွက်ဆိုတာငါသုတ်, okay okay ရတယ်ရတယ်, ကျဲလို့ဆိုရင် သုတ်မယ်နော်, ဟို ဘယ်လိုပြောလဲ, ဟို မီးဖိုချောင်နဲ့ တဲ့မလား, မီးဖိုချောင်တဲ့ပြီးမှ, ဒီနားရွက်အိပ်မှ သုတ်မယ်, အခုတော့ သတင်းလို့တယ်နော်, သတင်းကတော်တော်ကောင်းတယ်, လို့ကြွားတယ်, အသးသိဝဲ, သူဝဲပျါနီၤ, လၢကမၤသးလၢန့ၣ်, ကဲ, အခီဒီးခးဃံ, ခးဃံ, ခိၣ်သးဒီဖျၢၣ်ဝံၤဒီးခးဃံ, အဝဲဒီးပာ်မး ပှၤတခါဒ်ဒိၣ်ယဲၢ်ဒီး မ့ၢ်ကျီၢ်ပျံၤမ့ၢ်ယဲၢ်န့ၣ်လီၤ, ထံဒ်ကဆၢနီၤမ့ၢ်, ဃဲဃဲအီၤဒီး မ့ၢ်တနံၤညါတီၢ်ပူၤ မ့ၢ်ဒိၣ်အီၤ 1 ကံလိဘးလီၤမး, သးနံၤညါ တလိၣ်အါကံလိဘၣ်, မ့ၢ်အါထီၣ် 1 ကံလိဘးလီၤမးနီၤ. ပမၤဂၤထါခါလၢန့ၣ် ဖိသၣ်အီၤဒီး တဂၤလၢသနၢၣ်လီၤ တၢ်ဟဲအီၤဒီး, အဝဲ, ဖိသၣ်က့, တဂၤလၢ, မၤတၢ်ဘၣ်ယလီၤမး, ဖိသၣ်က့မၤတၢ်ဘၣ်, ခိးကွၢ်ဆူမဲာ်ညါ, ဖီလီၤနီၢ်ကဘိဖိဘိခံဘိမနီၤ, လၢပချီတၢ်ဂီၢ်မး. န့ၣ် တၢ်ကဲ, တၢ်ကဘၣ်ဝၢ်လၢကျါမး, မ့ၢ်ဧါ, မၤနီၣ်အီၣ်ယၤသးအိၣ်တကဲး, ပှၤမံၤဖျၢၣ်လၢဖးဖျဲနၤ, တၢ်မံၤဖျၢၣ်အီၤဒီး ပသ့ၣ်ညါဃာ်ဂ့ၤလံ အဝဲနမ့ၢ်ပတြၢၤဘျီအပာ်မဲာ်သၣ်တဘၣ်န့ၣ်, အဝဲနံၤဒီးတမ့ၢ်ဒီး ဟီဒီးတမ့ၢ်မ့ၢ်, သးခုဒီးတမ့ၢ်မ့ၢ်, အဝဲ ယဲအံၤတပတြၢၤလၢၤဘၣ်မး မ့ၢ်ပတြၢၤအီၤဒီး အဝဲကဲထီၣ် ပှၤကနၣ်ဒီးအဖီ, ဆိကမိၣ်သးမ့ၢ်အကးအီၣ်ကီးလီၤဒီး, အမ့ၢ်ကးကီးဒီး ပဘၣ်အီၣ်ကးကီးမ့ၢ်ဧါ. န့ၣ်ခဲလၢာ်လီၤ. နာ်က့လၢ မ့မ့ၢ်ယၤတဂၤမး လၢယဒိကညီနုၢ်တၢ်ဂီၤမူအတီၢ်ဒီး အတလိၣ်လၢအဝံၣ်အမး နတဲမ့ၢ်ဂ့ၤန့ၣ် ဝံၣ်ဒီးဖးဒိၣ်ညါ, န့ၣ် အဃိန့ၣ်မး ဒီးဖီတၢ်သ့ပၠးယါန့ၣ်တကဲးဘျီဒီး တဝီသးခဲခိၣ်ခါဒီး ခဲခိၣ်ခါလၢ ထံတဘိလၢ လဲၤလဲၤလဲၤ ကဲလံ မံၤဖျၢၣ်တ့အီၣ်တၢ်တိၢ်လံ တၢ်တိၢ်မးနီၤ စံးပၢၢ်လီၤဘၣ်တၢ်တိၢ်ယိန့ၣ် အဲဒၣ် နဲနီၣ်ဘၣ်အီၤတၢ်တိၢ်ဒံးဘျီဘျီ ပတိၢ်ဒီးပသဲဝဲပသဲဝဲ နီၣ်ဘျီ တၢ်အိၣ်တၢ်လီၢ်ဖးယံၤညါဒီး ဟဲတိၢ်ဝဲန့ၣ်လၢ တၢ်မုၢ်လီၤမ့ၢ်ဧါ ပသဝဲန့ၣ် ဒီးဝဲနီတဘျီ အဝဲနီတဘျီယၤ န့ၣ် သမူသကိးလၢကွၢ်ဝဲဒၣ်မူနီၤ ပသဝဲအီၣ်နီတဘျီဘၣ်မး တၢ်လီၢ်လံ လၢန့ၣ်ပသဝဲဝဲတ့အီၣ်ဘၣ်ရဆါနၤလီၤ အဒုးပာ်တၢ်နီတမံၤနီၤ လၢန့ၣ် ပသဝဲတအိၣ်ဝဲဒုးဝဲအီၣ်မ့ၤဝံၣ်ဘၣ် ဝဲမူတိၢ်န့ၣ် ပတ့အီၣ်လၢပသဝဲအိၣ်လံမး လၢခဲကူလၢအဝဲ မူသၣ်ဒုးပှၤကစၢ်သူလီၤမး မ့ၢ်မူသၣ်ဒုးကွၢ်လၢအီၣ်ပ့ၢ် မူသၣ်ကဟဲဖးန့ၢ်လီၤ တလိၣ်ပာ်ဆံးဂ့ၤ တဒိၣ်ဝဲနၤသ့ၣ် ဖးန့ၢ် ယဟဲယၤနီၤ ညီတဲဆံးန့ၣ်ဆံးလၢတ့ၢ်ထါဒီး ဝဲပနီၣ်ဒိၣ်ပဒိၣ်အီၤနီၤ ဒိၣ်အီၤလၢပှၤဖိသၣ်လီၤ ဝဲဝဲရၢပအဲၣ်ပှၤဖိသၣ်မး ပအဲၣ်ပှၤဖိသၣ်ဒိၣ်န့ၣ် ပအဲၣ်လီၤပကစၢ်သးန့ၣ် ဝဲပတအီၤ ပဖိသၣ်မ့ၢ်အီၣ်ဘၣ်န့ၣ် ပသးမုာ်လီၤမး သဒ့နာ်က့ကိးလီၤဝဲ သဒ့အီၣ်တလိၣ်လီၤ ပဒိၣ်အီၤလီၤပှၤဖိသၣ်လီၤ ဝဲပတအီၣ်လိာ်လဲၣ် ပှၤဖိသၣ်အီၣ်ဟံးဖဲမ့ၢ်ပှဲၤန့ၣ် ပသးမုာ်လီၤကွၢ်လံ တအီၣ်ဘဲဧါ ဘဲနီၤ မ့ၢ်ဘဲယီၤဒဲးမၤသုနၢ်မ့ၢ်လိၤယံၤ နီၤ နာ်က့သုရၢဟီဒုးသုနၢ်လိၤဃာ်လံ သုနၢ်တက့ၢ် အဝဲဟီဒုး ကလးထီၣ်ဟူဟူလံဘၣ် ကွၢ် ကဘၣ်အီၣ်ဂ့ၤအီၣ်ဝါနီၤ ကွၢ်လံ ကလးယဲဒုး ကၠိဖိအီၣ်ဂ့ၤအီၣ်ဝါလီၤ ကလးကလးခါလီၤ ခါပျဲထံလီၤကၠီ လီၤကၠီလံ ဘၣ်သးအီၣ်လံ အိၣ်ခိးလၢကၠိဖိမးအီၤနီၤ ကၠိဖိလၢယံၤလၢၤဘၣ် အခံန့ၣ်ဝဲကဲဟီၣ်ဃီလီၤ အဃိန့ၣ်မး ဟဲဟးလၢယသဝီဒုး တ့အီၣ်စၢၤပုၢ်ဖိဝဲၢ်ဖိတၢ်မူနီၤနီၤ တၢ်လီၤဖဲပှၤတ့အီၣ်တၢ်တဘၣ်ဘၣ် အမ့ၢ် မ့ၢ်န့ၣ်ခါဒ်န့ၣ် အဝဲ မ့ၢ်ကၠီမလုၣ်န့ၣ် တ့ဒီနံၤ မ့ၢ်တၢ်အီၣ်တၢ်ဟီဒ်အိၣ်လၢပှဲၤလဲၣ်, တၢ်မၤသးလၢတ့အီၣ်တၢ်တဘၣ်ဘၣ်, ပှၤရဲၣ်အံၤကၢ်ထီၣ်မူသူမူယိၣ်အီၣ်ဂၤလိာ်လိာ်ဖျိးလီၤ, မၤမူမူနီၢ်နီၢ် ကိၣ်ယိၤကါယဲယဲဘၣ်, ခီဒုး တၢ်မၤမၤအ့ၣ်အ့ၣ်ဆ့ဆ့မ့ၢ်ဧါ, ယဲအဝဲမၤဘၣ်ဘၣ်ယဲ, ပဟးဒုးပဟးဘၣ် နာ်က့ဒုးပမၤတဘၣ်, တၢ်လီၢ်ဖဲအံသၣ်ဆၢနအီၣ်ဒီးထီၣ်သိဒုး ပှၤတအီၣ်နီတဂၤ, တၢ်မ့ၢ်သးဟီဒုး ပှၤတ့အီၣ်စၢၤပှၤဒုးဘၣ်အီၣ်ယဲ, မ့ၢ်ဧါ, မ့ၢ် အဝဲနမ့ၢ်လၢပှၤတမှံၤဖီတၢ်ယဲလီၤ, လၢပှၤတမှံၤဟဲတတးဟဲတုၤလၢပတၢ်လီၢ် ပှၤပကမၢအီၤမ့ၢ်ဧါ, မၤတပှၤလံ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 , မၢအပီၢ်ထံတဂၤဝံၤလီၤ, နမ့ၢ်ပှၢ်တဂၤန့ၣ် ပှၢ်စုတခီ, ပကဲဃာ် မ့ၢ်ဘၣ် ပကဲဃာ်စုသ့ၣ်ခီၣ်ဒ့ ဝံၤဒီး ပထိၣ်လီၤထွံဝံၤ ဖိသၣ်န့ၣ်မး, အန့ၣ်မး ဒီးအဝဲ ယဲယမ့ၢ်တဲလီၤဂာ် ယတဲပိာ်နခံန့ၣ်, အဟဲတုၤလၢတဲဘျီမ့ၢ်ဧါ အဝဲအိၣ်လၢခိဝ့ၢ်ဒီးမ့ၢ်ဧါ, လၢတၢ်လီၢ်ဘၣ်ဒီး ထံၣ်အီၤစ့ၢ်ကီး ပုၢ်ဖိဖိလၢခိခိဆၢကျါမ့ၢ်ဧါနီၤ, အဃိန့ၣ်ဒီး အဝဲတၢ်သ့တၢ်ဘၣ်အိၣ်အံၤမး လၢဖီၣ်တၢ်တကပၤဒီး သူၣ်စဲသးစဲယံၤတမံၤ, ဘျီဒီး တ့အီၣ်တၢ်သ့တမံၤ, သ့ခဲလၢာ်လီၤ, ပှၤလၢပကကိးလီၤမး, ပမ့ၢ်ကိးဘၣ်တူၢ်လိာ်ဝဲလီၤမ့ၢ်ဧါ, ဟဲလၢနသဝီန့ၣ်နီၤ, မၤထီဒါပှၤဘၣ်ဝဲလဲၣ်, တူၢ်လိာ်ဘၣ်ပက့ၤတတုၤဘၣ်သ့ၣ်သ့ၣ်, တူၢ်လိာ်က့ၤလဲၣ် အိၣ်တ့ၢ်ဖဲဝံၤ အဃုန့ၢ်ဒီးမုၣ်နီၤတဂၤ ပှၤတ့ၢ်ဒီးဝံၤမ့ၢ်ဧါ, ကဲတံၢ်ဃာ်အီၤ, လိၣ်ဒုးသ့ၣ်ညါပှၤညီနီတဂၤလၢၤဘၣ်, အဖိမ့ၢ်အိၣ်ဂၤ 10 မးပျဲက့ၤဂၤ, အဖိစၢ်န့ၣ်မး, အ့စ့ အဝဲတ့အီၣ်တၢ်ခဲအံၤတနၤ ယသဝီဖိကွၢ်ကွၢ်အီပီလၢာ်, ဒီးအံသၣ်ဆၢဘျီ, တၢ်လီၢ်ဖဲပှၤတအီၣ်တၢ်ဒီးအံသၣ်ဆၢနီတဂၤ, ဖးမဲာ်မူဒံး, ဘၣ်ဖုးအီၣ်ဖးမဲာ်ကကဲသံလီၤ, အီၣ်ဆိကမိၣ်လီၤ အံသၣ်ဆၢဘၣ်တအီၣ်ဧါ မ့ၢ်ဝံၤယၤအံၤ, ယဝံၤဝံၤအီၤ နတ့မ့ၢ်ဝံၤဒီး, ပာ်လၢအံသၣ်ဆၢဒီး, ကဲ ကဲဒုးလၢထံကျိကပၤ, လၢထံကျိကပၤမး ဒီး, ကသူထံဧါ, ဒီးဝဲတၢ်ခါဒီး ကသူထံမ့ၢ်ကဲထံဒၣ်, တၢ်ခါန့ၣ်မၤသးတၢ်ကိၢ်ထီၣ်ကဲကဲနၤ, ဘၣ်ပလီၢ်သးဒၣ်, နဘၣ်ဘိၣ်ဃာ်ထံတဘိၣ်တဘိၣ်မးမ့ၢ်, အဒိကသူကလၤတၢ်မ့ၢ်ကဲထီၣ်ဝဲဒီး နကွံာ်ဖီၣ်ဝဲဒီးလီၤပ့ၤယဲနၤ, တခါအံၤထံလီၤမံခူၣ်မး, ထံခါအံၤဒီး အတမံတဘၣ်လီၤ ဟးဝံၤထံလီၤမံခူၣ်မး, မူမ့ၢ်ကဲထီၣ်နကွံာ်ပံၤန့ၣ်လီၤမး, အဝဲကဆိကမိၣ်နၤ, အဆိကမိၣ်ကီးရ့ၣ်နီၤ, မ့ၢ်တၢ်နီတမံၤနကွၢ်, ဒဲကဝီၤပူၤ, မ့ၢ်ဒဲကဝီၤပူၤ ဘိၣ်ဃာ်လၢပှၤဟံၣ်မဲာ်ညါဒၣ်, ကၢ်သိးဝဲလၢဘိၣ်လၢဒဲထီၣ်ကျီမး, မ့ၢ်ကၢ်သိးဝဲတဘိၣ်ဃာ်ဘၣ်, မ့ၢ်ဒဲဝီၤတၢ်ဘၣ်ယိၣ်ကဲ, မ့ၢ်မ့ၢ်တၢ်ဘၣ်ယိၣ်ဖး, မ့ၢ်ကၢ်သိးဝဲဒီး, မ့ၢ်ကဲထီၣ်ဒီး, ကွံာ်ယဲန့ၣ်လီၤမး, ကွဲးထါပာ်ဝံၤထီၣ်လီၤပံၤဆွံလီၤ, စ့ပၠး, ဘၣ်သ့ၣ်သ့ၣ်သမူသကိးနီၤ ကဆိကမိၣ်ဝဲ ကဆိကမိၣ်ကမၣ်ဝဲမး, တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်တခါမး နီၢ်ကီၢ်ဒီး, လီၤမးနီၤ, အမ့ၢ်တအိၣ်န့ၣ် နမူတသ့ဘၣ်, တထံၣ်န့ၣ်, brother န့ၣ် အဝဲမၤလၢမုၢ်ဖးဆါပၤမး, ယန့ၣ် မုၢ်ဖးဆါပၤဒ်န့ၣ်, မုၢ်မ့ၢ်ကဲထီၣ်, မ့ၢ်တဲလၢပယီၤ, မ့ၢ်တဲလၢပယီၤဒီး မံသးတၢ်ဖှဲး, မံသးတၢ်ဖှဲး, မ့ၢ်ဂ့ၤ မံသးတၢ်ဖှဲး, မံကဲဆွ့ ကနီၣ်ကွံာ် ဖိဖိဖိ မံသ့ၣ်လီၤ, မံကဲဆွ့ ကနီၣ်ကွံာ် ထးဖိလီၤပံၤဆွံ, ဖိဖိမံသ့ၣ်လီၤ, မ့မ့ၢ်လၢကါဒ်ဘၣ်ဝဲလၢမံသးကါဒီး, မံသးကါ, လၢဘၣ်လဲၤဃီၤဖၣ်ပူၣ်လၢညါဒီး ဖဲဖၣ်ပူၣ်အမဲာ်ညါ, တီတီကျဲဖးဒ့တီန့ၣ် အိၣ်ဖဲန့ၣ်တံၢ်ဧါ, စ့နီၤ, တၢ်ဆိၣ်ဂ့ၤဆိၣ်ဝါလီၤ ခဲဒုးပတိၢ်လီၤသးလၢမး, လိၣ်ဘၣ်, ယဃ့ ယဃ့, ခဲဒုးပတိၢ်လီၤသး ပကဆိၣ်ဂ့ၤတၢ်အီၣ်မး, ကဲ okay, ကဲ, ready လၢ, လံာ်မဲာ်ကွၢ်ဒီးပြး, ကွၢ်တၢ်ကွၢ်ဒံး, အိၣ်တၢ်န့ၣ်ကွၢ်တၢ်, ဒ်ဝဲနီၤ, okay ပကဆိၣ်ဒီး ပၢ်ကစၢ်ယွၤဧၢ, နဘျုးနဖှိၣ်ဒီးနတၢ်ဆိၣ်ဂ့ၤဆိၣ်ဝါလီၤ. ခီဖျိလၢနဘျုးနဖှိၣ်ဒီးနတၢ်ဆိၣ်ဂ့ၤဆိၣ်ဝါအဃိ ပလဲၤခီဖျိဘၣ်တနံၤဘၣ်တနံၤ သီဘၣ်သီ ပှဲၤဒီးနဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါအဃိ ပကစံးကစၢ်သးဘိယွၤတၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးတနံၤညါအံၤ ခီဖျိနတၢ်ဆိၣ်ဂ့ၤဆိၣ်ဝါ ဒီးနဘျုးနဖှိၣ်အဃိ ပထံၣ်လိာ်သးဒီးပုၢ်ဒီးဝဲၢ် ဒီးဖိဒိၣ်ကၢ်လံ ဒီးပုၢ်ဖိဝဲၢ်ဖိ အဃိပစံးကစၢ်သးဘိယွၤတၢ်ဘျုးတၢ်ဖှိၣ်ဒိၣ်မး, ဒီးအဒိၣ်အအါ ပဒိးန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါ ဒီးပန့ၢ်အီၤဘၣ်စ့ၢ်ကီး ပသူ အဃိန့ၣ်ခဲဒုး ပဖီၣ်အီၣ်တ့ၤအီၣ်မံဝဲဂ့ၤဂ့ၤဘၣ်ဘၣ်လံ, ဒီး ပကဟံးန့ၢ်ဝဲဒၣ်တၢ်အီၣ်တၢ်အီအပတီၢ်, ပသူၣ်ဝံသးစူၤလၢကစၢ်သးဘိယွၤ ကလဲၤအိၣ်ဒီးပှၤ, ပဆိၣ်ဂ့ၤဆိၣ်ဝါဘၣ်ပှၤန့ၢ်ပှၤတၢ်အီၣ်တၢ်အီတကတီၢ်အံၤ, ပဃီဒီးကကဲထီၣ်န့ၢ်ပှၤနီၢ်ခိဂံၢ်ဘါ, ဃ့ထံကညးလၢအဂ့ၤ, ဒီးပကမ့ၢ်ဖိသ့ၣ်တဖၣ်လၢအိၣ်မူ ဒီးမၤလၤကပီၤကစၢ်သးဘိယွၤ, သုသ့ၣ်ညါကစၢ်သးဘိယွၤအဘျုးအဖှိၣ်လၢပှၤဟီမိၢ်တဘိယူၢ်ဃီသ့ၣ်တဖၣ်န့ၣ် ပၢ်ဧၢ, ဘျုးဘၣ်နတၢ်မၤစၢၤမၤစၢၤဘၣ်ပှၤသန့ၤတက့ၢ်. ပတၢ်အိၣ်မူဒိၣ်အလီၢ်လၢကစၢ်သးဘိယွၤအစုပူၤန့ၣ်လီၤ. ကစၢ်သးဘိယွၤကအိၣ်ဒီးပှၤန့ၣ်တက့ၢ်, ဆိၣ်ဂ့ၤပှၤန့ၣ်တက့ၢ်, ဆိၣ်ဂ့ၤတၢ်န့ၣ်တက့ၢ်, လၢခရံာ်စၢ်မုၢ်ဃ့ဒီးစံးဘျုးနၤ ဒ်သိးယွၤကစၢ်ဧၢ, အၤမ့ၣ်. ကဲ ဒီပုၢ်ဒီဝဲၢ်ဧၢ, တရံးဟးဟးဟီ, တရံးတရံး, အဝဲဒၣ် လၢဝဲတရံးတၢ်ကစၢ်ကွၢ်လၢဘျီဒီး မၤသးကလံ အီၣ်ယီၣ်ဝါ, ဖိသၣ်ကန့ၣ် တဝံၣ်လၢနမ့ၢ်န့ၣ်, မၤလီၤနမ့ၢ်ဘျီ, ပာ်ဘူးနၢ်သူတခွး, တညါဘျီဒီး ဟဲတခွး, ကဲ ကဲ ကဲ, အဝံၤဟီ မၤစံမ့ၢ်ထီနီၤ, ထီမၤထီ, အ ဂုာ်, မဲ တၢ်ဆိၣ်ဆိၣ်ဝါ, ဒ်သိးန့ၣ် လၢပှၤနၢ်ကံပှၤ, အလဲ ဟီ ဝဲန့ၣ်ထီမ့ၢ်နီၤ, ခံဂၤကထီ, မၤစံမ့ၢ်ထီ, အနၢ်နီၢ်ဂၤဒံး ယၤဟီ, ထီလီၤ, ယဲန့ၣ်, ထီယဲန့ၣ်, မၤထီဒ်မၤထီ, မၤဒ်န့ၣ် အဝံသ့, ဒ်န့ၣ်ယဲန့ၣ်, ဒ်န့ၣ်ယဲန့ၣ်, ထီ, နလီၤတံၢ်, တၢ်သးဖိတကၢ်, ထီမ့ၢ်နီၤ, မ့ၢ်လၢ မ့ၢ်ယီၤ ဟဲဖဲမ့ၢ်ပှဲၤမးယၤနၤန့ၣ် ပှၤညီဂီၢ်မး, ဟဲဖဲမ့ၢ်ပှဲၤယီၤတဝံၣ်လီၤ. ဘျီတညါဒီး, န့ၣ်နီၤ ဝဲသံလီၤန့ၣ် မၤဘျီတဒိဘျဲန့ၣ်, အိၣ်လီၤဘၣ်ထီၣ်တၢ်ရဲၣ်တဲာ်လီၤ, ဘၣ်ထီၣ် နနီၣ်ဘၣ်နမူဒါဒီး, အမ့ၢ်ဝဲဘၣ်ဂဲၤကလံၣ်ဒိနီၤ, ဒဒိအပဂဲၤကလံၣ် 24 နၣ်ရံၣ်ဘၣ်ပဂဲၤကလံၣ်ဘၣ်ဒံး, ဟဲ, ဖိဖိန့ၣ်, ဟဲ, စီၤဖိ, ပကွၢ်နီၤ, ပဂဲၤကလံၣ်ဒိမးနီၤ, အမ့ၢ်ဝံၤန့ၣ် ဂဲၤကလံၣ်ဒိ ဒီးမုၢ်ဘျၢဂၤရ့လၢ ဝဲယဲမ့ၢ်ဧါ, လၢကီၢ်ဆူမး မူကီၢ်န့ၣ် ဘၣ်လၢမတၤ, တပျၢ်, တပျၢ်သယုၢ်စီ, သယုၢ်စီမး, သယုၢ်စီ, နီၢ်နီၢ်, ထူၣ်က့ၤ, သယုၢ်စီန့ၣ်ကဲ, တၢ်မူတကိးဂီၢ်န့ၣ် ဝဲသ့ၣ်ခဲလၢာ်ပှၤလီၤ, အီၤန့ၣ်မူကိးဘၣ်, အ့ၣ်, အီၤလံ, အီၤလံလံ, ဘှဲဘှဲဒီးကိး, အီၣ်ညၣ် ဘၣ်မူလီၤပာ်ကျဲယဲနီၤ, ယကဲယဲန့ၣ်, မ့ၢ်ဧါ, တိၢ်သးဒီးပုၢ်ဒီးဝဲၢ်ဒီး ပအိၣ်ဒၣ်ဒီး, ပတဲလၢကဘၣ်မ့ၢ်ပတီၢ်တမီၢ်ယဲနီၤ, နတဲနဟဲအီၣ်တန့ၢ်တၢ်လၢခဲကွၢ်ခါသဝီယၤလဲၣ်, တဲ, အဒ်သိးယၤလဲၣ်, ဒ်သိးလၢယပၢ်မၤအီၣ်ဝဲန့ၣ်မး, ကျဲလီၤ, တဆံအီၣ်ဝဲန့ၣ်, ဝဲတန့ၢ်ဖိဒီးဒံးဧါ, လၢမၤကီးနဟဲက့ၤလီၤ, ဒီးတန့ၢ်ဖိဒီးခဲအံၤအိၣ်ဒံး, အ့ၣ် စှၤဘၣ်, အလၢအဝဲသးလၢအီၣ်တဝီမး, မ့ၢ်ချုးအီၤပကလဲၤအီၣ်တဝီယဲန့ၣ်, ကနၤန့ၣ် တၢ်ခွါအိၣ်ယဲ အ့လ့လ့ဒံး, မံၤဘျၢၣ်တ့ဒုးအီၣ်မး, လၢနီၢ်တကညီ, လၢကျီၢ်ကညီမး, နီၢ်တကညီကျီၢ်ကညီ, လၢပှၤကစၢၢ်ခိၣ် ပှၤကစၢၢ်ခိၣ်ဖိ တၢ်မူလဲၣ်မး, မၤသးလဲၣ်, ဆၢတဘီ, ဆၢတဘီနီၤ, brother, မံၤဖျၢၣ်မး, မံၤဖျၢၣ်ဒိဘျီယဲ, နအီၣ်ဘီတဲဒၣ်, တၢ်နအီၣ်လၢထးခိၣ်ယၤ, အဆၢလီၤတုၤလၢကၠူခိၣ်ထီၣ်, အဖးနၤညါ, ဘၣ်ထဲအဘျ့ ထဲအဘျ့တၢ်လီၤနီၤ, အတၢ်ဟဲကလီၤတၢ်ရ့လိာ်လဲၣ်, အုၣ်ထီၣ်ဖးနၤညါ, လၢအီၣ်ဝဲတတူၢ်လီၤ, ကီၢ်ပူၤအဘၣ်လီၤဘၣ်, ကနၤ, လီၤမ့ၢ်အါဘၣ်, အီၣ်တညါ, တဲဝဲတအါလၢ်, အီၣ်တူၢ်လီၤဘၣ်လီၤဒီး, လၢဖိသၣ်ကျါန့ၣ်, ကၠီလဲၣ်တဝံၣ်မ့ၢ်နီၤ, အလၢဆၢ တူၢ်လီၤကိာ်ပူၤဘၣ်လီၤန့ၣ် တၢ်ဆိၣ်ဂ့ၤဒီး တၢ်ဆိၣ်ဂ့ၤဝဲ အဝဲဒၣ်အီၣ်ဂ့ၤအီၣ်ဝါမး လၢပှဲၤကိးမုၢ်နံၤလီၤ ခံနံၤလံ ခံနံၤလီၤ မဟါန့ၣ်လၢပှဲၤနီၤ လၢပှဲၤ တမုၢ်ကရူၢ် တမုၢ်ကရူၢ် အီၣ်ဂ့ၤအီၣ်ဝါကရူၢ် အီၣ်ဂ့ၤအီၣ်ဝါကရူၢ် လၢခံမးမၤလၢအီၣ်ဂ့ၤအီၣ်ဝါကီၢ်ဆၣ် ကီၢ်ဆၣ် ကီၢ်ဆၣ်မးကီၢ်ရ့ၣ် အီၣ်ဂ့ၤအီၣ်ဝါကီၢ်ရ့ၣ် ကဲဒီး အိၣ်လၢယံၤလီၤကဲဒီး အီၣ်ဂ့ၤအီၣ်ဝါကီၢ် အဃိန့ၣ်မး အဝဲလဲၤလၢပတီၢ်နီၤ မ့ၢ်လၢခဲကိးအပၢ်ဒ်ဝဲ မၤလၢအီၣ်ခဲမဲ အီၣ်ခဲမဲ အန့ၣ်ကါအီၣ်ခဲမဲကရူၢ် ယပၢ်အီၣ်ခဲမဲကရူၢ်မး မ့ၢ်ဖိခွါအီၣ်ဂ့ၤအီၣ်ဝါကရူၢ် ကီၢ်ရူၢ်ဘၣ်မၤလၢကီၢ် ဒီးသုး ပှၤရဲၣ်အံၤ ပမ့ၢ်တဲလၢတီတီဒီး ပှၤဃ့ၢ်မှံဟးဖျိးဖိမး ပှၤရဲၣ်အီၣ်မ့ၤထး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 ဖျိးလီၤ နခွါအီၣ်မ့ၤဟးအါမးကၠီဒံး အိၣ်တ့ၢ်ပှဲၤပှဲၤလီၤ လၢယကပျးသုမး ဒီးဝဲ အီၣ်မ့ၤဝံၤလဲၣ် သ့ၣ်စုသ့ၣ်ခီၣ်သ့ၣ်တၢ်မနုၤမတၤဝံၤလဲၣ် အဃိန့ၣ် အိၣ်တ့ၢ်ဒံးဖိသၣ်ခံဂၤသၢဂၤ တံၤတၢ်န့ၣ်ဝံၤ ချ့လီၤလံ နတၢ်နာ်လၢကဘၣ်နီၢ်ကဲအီၣ်အပူၤပှဲၤဒီး အီၣ်မ့ၤချ့လီၤလဲၣ် ပှၤရဲၣ်ချ့လၢလဲၣ်လဲၣ် ပှၤရဲၣ်မ့မ့ၢ်လၢချ့ဘၣ်ဒီးအီၣ်မ့ၤဒ်လိၣ်တဲ အသရၣ်ထီၣ်တၢ်ဒုးဟဲ အသရၣ်အိၣ်လီၤ ဒီပုၢ်ဒီဝဲၢ်ဧၢ, ပအီၣ်မ့ၤအီထံဝံၤလံ, ပထံၣ်လိာ်သးဒီးပုၢ်ဖိဝဲၢ်ဖိ, သူၣ်ခုသးခု, ဒီးမ့မ့ၢ်ပှၤဖးန့ၣ်အီၤဒုး အဝဲမၤသးမူကူမၤယၢ်လံဘၣ်, ပတဲဒၣ်မ့ၢ်မုၢ်နုာ်လဲၤမုၢ်ထီၣ် အမ့ၢ်မုၢ်နုာ်လဲၤမုၢ်ထီၣ် မ့ၢ်မုၢ်ထီၣ်လဲၤမုၢ်နုာ်မ့ၢ်ဧါ, လဲၤမုၢ်ထီၣ်လီၤ ကွၢ်လဲၤမုၢ်ထီၣ် လဲၤဘူးက့ၤလဲၤလၢဘူးထၣ်, လဲၤဘူးထၣ်လံအီၤ, ဘူးထၣ်လံ, အန့ၣ်ဘၣ်နၤဝဲနၤတၢ်မး, ဝဲတၢ်ဟီဆဲကနၤတၢ်မး, ဝဲတၢ်လဲၤဘူးထၣ်လံန့ၣ်, ဘူးထၣ်ပျီပျီဘျုး, ကဲ okay အဃိန့ၣ်ဒုး okay ဘၣ်, ဒီး ပထံၣ်လိာ်သးပသူၣ်ခုသးခုမ့ၢ်ဧါ, သးခုဘၣ်မ့ၢ်ဧါ, သးခုကီၢ်ဝဲ, မ့ၢ်တၢ်အုမး ဘၣ်ကိးယဲလီၤ, ကဲဒုးဒီပုၢ်ဝဲၢ်မးနီၤ, ကဲ okay အဃိန့ၣ်ဒုးဒီး ဖဲဒုးပအီၣ်မ့ၤအီထံဝံၤ ပအိၣ်ဘှံးအိၣ်သါဆၢကတီၢ်လီၤမးနီၤ, တမ့ၢ်လၢပက့ၤဒံးအဆၢကတီၢ်ဘၣ်, ပကဟံးတၢ်ဆၢကတီၢ်လၢအိၣ်ဘှံးအိၣ်သါပတီၢ်ဒုး အိၣ်ဒံးဆၢဖိဒံးမး, ခဲဒုးပဟဲလၢ မံၤဖျၢၣ်သဝီမးနီၤ ကွၢ်လံ, ဟဲလၢမံၤဖျၢၣ်သဝီလဲၣ် ဟဲလၢယသဝီမး မံၤဖျၢၣ်မံဒံးဧါ, မံလၢသ့ၣ်ဖူကီၢ်ဒံးဧါ, တကျၢၤလၢ ဖိသၣ်တပိာ်ကျဲန့ၣ် နီၢ်မၢလၢ အဃိန့ၣ်မး အဟဲလၢပသဝီန့ၢ်ဝဲလဲၣ်မ့ၢ်ဧါနီၤ, ပမ့ၢ်အီၣ်ထီၣ်ခိၣ်ဘ့ၣ် တကပၤလၢအီၣ်တလဲၤ လူပသဲးမဲာ်တခွါန့ၣ်, အဃိန့ၣ်မးနီၤ အဟဲပြၢတပှၤန့ၢ်ဝဲလဲၣ်မ့ၢ်ဧါ, အဟဲဟးလၢပသဝီဒီးပတူၢ်လိာ်တဖးန့ၢ်နီၤ, အလီၢ်မံဒါဒ်ကမ့ၢ်တၢ်တခါအံၤ, ကဲ တၢ်ဆိၣ်ဂ့ၤဆိၣ်ဝါလီၤနီၤ, ဖဲဒုးပအီၣ်မ့ၤအီထံဝံၤလံ ပက့ၤလံနီၤ, ဟဲက့ၤလံ, ဟဲက့ၤပိာ်လီၤသးခံလံဒံးအဝံၤလီၤလံ, လၢအီၤဒုးမံၤဖျၢၣ် ဟဲက့ၤလံ ပဖးန့ၣ်ဘၣ်ကၠီကၠီဒီး က့ၤလၢဒီးလံ, တၢ်ဆိၣ်ဂ့ၤဆိၣ်ဝါ, စီၤယွၤဘျုးဖှိၣ်, နဟဲက့ၤန့ၣ် ပှၤသ့ၣ်ညါ, ဒီးပှၤသ့ၣ်ညါန့ၣ် ပဘၣ်တဲမးမ့ၢ်ဧါ, ပမ့ၢ်တတဲ ပှၤတဂၤမးတသ့ၣ်ညါဘၣ်, ယၤဘၣ်ဘၣ်, တဘၣ်ဆိလီၤ, မ့ၢ်ဧါ, ဟဲက့ၤလံ, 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 ဟဲ, ဒီးပဟဲထီၣ်ကစၢၢ်မး, ဟဲထီၣ်ကစၢၢ်ကဲမး, ဟဲပဟဲက့ၤလံ, ဟဲထီၣ်ကစၢၢ်, ဒီပုၢ်ဒီဝဲၢ်လၢကွၢ်ထီၣ်မူပၢ်ဒီး ကနၣ်မၤညီတပၢၢ်ဘၣ်ဒီး, ဟဲက့ၤလံ, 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 ဟဲထီၣ်ကစၢၢ်မ့ၢ်ဧါ, ဟဲက့ၤလံ, ဟးက့ၤတၢ်ပၢၤခိၣ်ခါန့ၣ်, ပထးဒ် ဟးက့ၤတၢ်ပၢၤခိၣ်ခါန့ၣ်, ဖဲဖဲက့ၤလံနီၤ, လၢကျဲ, လၢန့ၣ်, ပီၤလၢ ဖဲဖဲက့ၤလံမး, လၢကျဲ, ဖဲဖဲက့ၤလံမး, လၢ ခဲဖဲက့ၤလံ, မ့ၢ်သ့, မ့ၢ်ဧါ, ကၠိခံခိၣ်စဲးမး ကၠိခံခိၣ်စဲး, အဝဲညီနုၢ်အဖီၣ်တၢ်ဒ်န့ၣ် ဘၣ်နၢ်ပၢၢ်န့ၣ်, ဖဲဖဲက့ၤလံကျဲမး, တတုၤဘၣ်, က့ၤဘၣ်ဖၢလီၤ, မ့ၢ်ဧါ, ခးလၢ, ခး, ပီၤကျိၤပီၤကျဲဖိသၣ်, ခး, ခး ခး ခး. ကဲ OK, ဒီပုၢ်ဒီဝဲၢ်မိၢ်ပၢ်သရၣ်သမါနီၤ, ကိးသ့ကိးနီၢ်ဂၤလၢသုဟဲနုာ်လီၤကွၢ်ဘၣ်ပဝဲပတၢ်ဂီၤမူတယုၢ်မးနီၤ, စံးဘျုးဘၣ်သုကိးဒံကိးနီၢ်ဂၤဒဲးနီၤ လၢသုဟဲနုာ်လီၤကွၢ်ဘၣ်ဝဲတၢ်ဂီၤမူဝဲအံၤ, ပတၢ်ဂီၤမူအီၤဒ်ပဒိဒ်တမ့ၢ်အဂုၤအဂၤနီတမံၤဘၣ်နီၤ, ပပှ့ၤအီၣ်ဝဲဒၣ်ထီၣ်အခိၣ်သၣ်တဖျၢၣ်မးနီၤ, ဒီးပဟဲက့ၤအီၣ်အီဒီးသမူသကိးယါန့ၣ်လီၤမးနီၤ, ဒီးပအီၣ်ပအီဝံၤ ပှၤပအိၣ်ဘှံးအိၣ်သါအံၤ ထံၣ်ဖဲမံလၢထံကျိကပၤလၢ ကဲလီၤဆံးလၢထံကျိကပၤလီၤန့ၣ် ပမံနီၤအိၣ်ဘှံးအိၣ်သါ, အဃိန့ၣ်ဒီး ပတၢ်ဂီၤမူအီၤဒ်ဒီး ပကမၤကတၢၢ်ဂၤဖဲလီၤမးနီၤ. ကဲအဃိန့ၣ် ပစံးဘျုးဘၣ်က့ၤပှၤကွၢ်တၢ်ဖိကိးဒံကိးနီၢ်ဂၤဒဲး ဒီးမိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ, အဃိန့ၣ် ပတၢ်ဂီၤမူအီၤဒ်ပဒိအီၤ ဘၣ်သ့ၣ်သ့ၣ်ဒ်ကလဲၤအသးကွံခံကျီဒ်တလူၤတခီဘၣ်လီၤ, နာ်က့ဒီးဒ်လဲၣ်အံၤဒ်လဲၣ်ဂ့ၤဟီဒ်ဒီး ပကတဲလဲၣ် အဝဲကဲထီၣ်လိၣ်ထီၣ်ပတီၢ်တမီၢ်လီၤဒီး ကဘၣ်လဲၤဝဲပတီၢ်တမီၢ်လီၤနီၤ. အဃိန့ၣ် စံးဘျုးက့ၤပှၤကွၢ်တၢ်ဖိကိးဒံကိးနီၢ်ဂၤဒဲးဒီး OK ပကထံၣ်လီၤက့ၤပသးတၢ်ဂီၤမူဆူမဲာ်ညါတယုၢ်မးနီၤ. အဃိန့ၣ် တၢ်ဘျုး, bye bye.